နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤ သဝီဖဲယအိၣ်န့ၣ်ဒီး တၢ်ကစီၣ်အမံၤဖးဒိၣ်ကဲထီၣ်ဝဲဒၣ်အသးတခါ, ဟဲသးခီဖျိလၢပၢၤကီၢ်ဒီးသုးသ့ၣ်တဖၣ်န့ၣ်ဒီး ဖီၣ်ချုးဝဲဒၣ်တၢ်စုကဝဲၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီး တၢ်ကစီၣ်သန့ဒီး ယထံၣ်လီၤဝဲဒၣ်တဘျုးခါညါ, ဒီးလၢလီၢ်ကဝီၤဖဲအံၤ တၢ်ကစီၣ်သန့သနာ်က့ ထိးလီၤဝဲဒၣ်တဘျုးခါက့ၤ, အဃိန့ၣ်ဒီး ယကဟံးန့ၢ်ဝဲဒၣ်လၢ AEC Asia News အဝဲ post လီၤဝဲဒၣ်န့ၣ်လီၤ. ယကွၢ်အတၢ်န့ၣ်မၤသး လၢပှဲၤတစဲးဖိ, အဃိန့ၣ်ဒီး ယကဟံးန့ၢ်ဒီးဟဲတဲဂုာ်တမူတကိးန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဝဲဒၣ်ခိၣ်တီတဲဝဲဒၣ် ทหารตำรวจด่านห้วยยาอุ จับกุมอาวุธสงคราม เครื่องกระสุน เครื่องยิงจรวด หัวยิงลูกปืน ค.81 ลักลอบส่งข้ามชายแดน အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီတဲဝဲဒၣ် သုးဒီးပၢၤကီၢ်လၢညၣ်အူထၣ်တၢ်သမံသမိးအလီၢ် ဖီၣ်န့ၢ်ဝဲဒၣ်တၢ်စုကဝဲၤ ကျိချံပှၤသၣ် ဒီး 91 မမ အချံဝဲ မ့ၢ်မတၤဒ်လဲၣ်တၢ်တခါအံၤ, အဃိသတးဒီးန့ၣ်ဒီး တဲဝဲဒၣ်တၢ်စုကဝဲၤသ့ၣ်တဖၣ်အံၤ တယာ်ဝဲဒၣ်လၢတၢ်ကလဲၤဆှၢဝဲဒၣ်လၢထံဆၢကီၢ်ဆၢန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 2 10 2025, ဖီၣ်လီၤဝဲဒၣ်ဖဲအပူၤကွံာ် 2 နၣ်ရံၣ်ဘျဲၣ်ဘျဲၣ်အံၤလီၤ. အနီၢ်ကီၢ်တၢ်ကဲထီၣ်သးန့ၣ်လၢ မုၢ်ဃ့ၢ်လီၤလၢတၢ်တနံၤညါအံၤလံ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ဖဲတၢ်တနံၤညါအံၤ 2 10 2025 အံၤန့ၣ် ယိၤသုးလၢအဟံးမူဒါလၢလီၢ်ကဝီၤဖဲဖဲအံၤန့ၣ်ဒီး ကိးဝဲဒၣ် เฉพาะกิจราชธรรมนูญ ဝံၤဘျီန့ၣ်ဒီး အသုဝဲသ့ၣ်တဖၣ်ပာ်ဖှိၣ်ထီၣ်လိာ်ဝဲဒၣ်အသးဒီး ယိၤသုးပၢၤကီၢ် လၢအဟံးဝဲဒၣ်မူဒါလၢညၣ်အူထၣ်သဝီ ဖဲဖဲအံၤ ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးတၢ်ခိတၢ်သွဲ အကစၢ်သ့ၣ်တဖၣ် လၢအသုဝဲအိၣ်ဆီလီၤဝဲဒၣ်တၢ်သမံသမိးအလီၢ် ဖဲသဝီညၣ်အူထၣ် หมู่ที่ 10 ตำบลด่านแม่ละเมา อำเภอแม่สอด จังหวัดตาก ဖဲန့ၣ်န့ၣ်ဒီး တဲဝဲဒၣ်လၢ ထံၣ်ဘၣ်ဝဲဒၣ်မီတီကါတခိၣ် အဝဲ အကဲဝဲဒၣ် Toyota အ brand မ့မ့ၢ်လၢအ model ခီန့ၣ် ပကိးဝဲဒၣ်လၢ Mitsubishi Pajero ကဲဝဲကါလၢပှၤဆ့ၣ်နီၤန့ၢ်နွံဂၤ တဆိပၢၢ်ထီၣ်ဝဲဒၣ်တဲဝဲ ကါနီၣ်ဂံၢ်နီၣ်ဒွးဒုးတပာ်ဖျါဝဲဒၣ်ဘၣ် ဘၣ်ဆၣ်သနာ်က့ဒီးကဲကါန့ၣ် အဟဲဝဲဒၣ်လၢဘီကီး ဒီးကါတဘ့ၣ်အံၤန့ၣ် တမ့ၢ်ကါလၢ ပှၤနီၢ်ကစၢ်တဂၤတဂၤအကါဘၣ် ကဲဝဲဒၣ်ကါပျဲငါ ကါပျဲငါလီၤတခိၣ် ဒီးဖီၣ်ချုးစ့ၢ်ကီးဝဲဒၣ် ပှၤဟဲနီၣ်ကါန့ၣ်ခံဂၤ မၤဖျါဝဲဒၣ်အမံၤ တကုာ်တကျီလီၤ ကိးဝဲဒၣ်အမံၤ ကြံးတဂၤ ကြံးတဂၤအံၤန့ၣ်ဒီး အိၣ်ဝဲဒၣ်လၢ บางกรวย လၢ นนทบุรี မ့မ့ၢ်လၢအဝဲတဂၤန့ၣ် ကိးဝဲဒၣ်အမံၤလၢ ထီ အမံၤလိာ်ကွဲလီၤ ကဲဝဲဒၣ်ပှၤဘီကီးပူၤ ခံဂၤန့ၣ်ဒီး အဝဲငါဝဲဒၣ်ကါတဆိအံၤ ဝံၤဘျီန့ၣ် ဟဲတီၣ်ဝဲဒၣ်ဒီးတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ် ဆူမဲာ်ညါကကးအံၤ တုၤမ့ၢ်လၢ အဝဲဟဲတုၤဝဲဒၣ်ဖဲညၣ်အူထၣ်တၢ်သမံသမိးအလီၢ်ဘျီန့ၣ်ဒီး ထံၣ်ဘၣ်ဝဲဒၣ်လၢကါတဘ့ၣ်အံၤမၤသး အတီတၢ်ဃၢမး နီၢ်ကီၢ်ကါနွံဂၤန့ၣ်ဒုး ပှၤဒိးဝဲဒၣ် မ့မ့ၢ်လၢပှၤဆ့ၣ်နီၤထဲပှၤကညီဒီးတၢ်ဖိတၢ်လံၤန့ၣ်ဒုး ပကတဲတ့ၢ်မးလၢအခံတလီၤကတြူာ်ဘၣ်မး ဘၣ်ဆၣ်သနာ်က့ဒီးအံၤတခါန့ၣ်ဒီး ကွၢ်ဝဲဒၣ်မၤသးအတၢ်တီတၢ်ဃၢဒိၣ်အဃိန့ၣ်ဒီး ဃ့အိးထီၣ်ကွၢ်ဝဲဒၣ်မီတီကါလီၢ်ခံ ဒီးဖဲန့ၣ်န့ၣ် တၢ်ကစီၣ်ကွဲးဝဲဒၣ်လၢယိၤကျိာ်တဲဝဲဒၣ် เจ้าหน้าที่ได้ตรวจค้นภายในรถยนต์ถึงกับตะลึง เมื่อพบอาวุธสงคราม တုၤမ့ၢ်လၢဃ့ကွၢ်ဝဲဒၣ်ဝံၤဘျီန့ၣ်ဒီး ထံၣ်ဘၣ်ဝဲဒၣ် တၢ်စုကဝဲၤသ့ၣ်တဖၣ်အိၣ်ဝဲဒၣ်လၢအကါလီၢ်ခံ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကမၢကမၣ်ဖုးဘၣ်ညီအသးက့လီၤတဲဝဲ ဖဲန့ၣ်န့ၣ်ဒီးပာ်ဝဲဒၣ် ကွဲးဝဲဒၣ်လၢယိၤကျိာ် มีทั้งลูกระเบิด ဝံသးစူၤ มีทั้งลูกระเบิดวิถีโค้ง တၢ်တခါန့ၣ် မ့ၢ်ကျိချံမတၤဒ်လဲၣ် အဝဲ วิถีโค้ง အခီပညီ ယကိးလၢပှၤကညီကျိာ်တဘၣ်ဘၣ် ဝံၤဘျီန့ၣ်ဒီး ปืน ค.81 จำนวนมาก တဲဝဲဒၣ် ပၣ်ဃုာ်ဒီး 91 မမ အနီၣ်ဂံၢ်အါမး တဲဝဲ ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီး ตรวจพบเครื่องกระสุน ကျိချံသ့ၣ်တဖၣ်ခဲလၢာ်န့ၣ် အိၣ်ဝဲဒၣ်လွံၢ်မျိုး ဝံၤဘျီန့ၣ်ဒီး ลูกยิงเครื่องยิงลูกระเบิด ขนาด 81 มม မတၤဒ်လဲၣ် တၢ်ပီးတၢ်လီလၢပှၤခး 91 အချံ ကျဲဆွံနုာ်ဟုၣ်ဃာ်ဝဲဒၣ်လၢတဲပီဘီလါလါ လၢကးအလီၢ်ခံအပူၤတဲဝဲ, တဲပီဘီန့ၣ်ဒီးအလွဲဘျူမး, ခဲလၢာ်န့ၣ်ဒီးအိၣ်ဝဲဒၣ်လွံၢ်တဲာ်, ဝံၤဘျီန့ၣ်ဒီးပၣ်ဃုာ်စ့ၢ်ကီးဒီးတဲဝဲဒၣ် จรวดขนาด 40 มม. RPG, RPG ပၣ်ဃုာ်စ့ၢ်ကီးတဲဝဲဒၣ် บรรจุลงในกระสอบสี่กระสอบ ဆွံနုာ်ဃာ်ဝဲဒၣ် လၢတဲလွံၢ်တဲာ်န့ၣ်အပူၤ ဝံၤဘျီန့ၣ်ဒီး ดินส่งลูกจรวด ပၣ်ဃုာ်စ့ၢ်ကီးဒီးဘျါအ့ၣ်ဧါ မ့ၢ်မတၤဒ်လဲၣ် တၢ်တယကိးလၢပှၤကညီကျိာ်တဘၣ်ဘၣ်, ဆွံနုာ်ဃာ်စ့ၢ်ကီးဝဲဒၣ်လၢတဲပီဘီသ့ၣ်တဖၣ်န့ၣ်အပူၤ, ဝံၤဘျီန့ၣ်ဒီးကျိချံ 5.56 มม. ကျိချံလၢပှၤခးမုၢ်ဆ့ၣ်မုၢ်ဂီၤအံၤန့ၣ် ကျိဖိအချံန့ၣ်ဒီး အနီၣ်ဂံၢ်အါမးတဲဝဲဒၣ် အိၣ်ဝဲဒၣ်လၢ ထၢၣ်လၢတဲသ့ၣ်တဖၣ်အပူၤ လၢပာ်ခူသူၣ်ဃာ်ဝဲဒၣ်လၢကးအလီၢ်ခံန့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ်ကွဲးဝဲဒၣ် ပှၤဘၣ်မူဘၣ်ဒါလၢအမ့ၢ်သုးဒီးပၢၤကီၢ်သ့ၣ်တဖၣ်န့ၣ်ဒီး ဖီၣ်ဝဲဒၣ်ပှၤခံဂၤအံၤန့ၣ် သမံသမိးဝဲဒၣ် ဝံၤဘျီန့ၣ်ဒီး สอบสวนโดยทำการตรวจสอบหลอดกระสุน บันทึกหลักฐานและจำนวน ตรวจนับจำนวน အဝဲဒၣ်ကွၢ်ဝဲဒၣ်ကျိချံပှၤသၣ်သ့ၣ်တဖၣ်အံၤန့ၣ်ဒီး မ့ၢ် lot number န့ၣ် မ့ၢ်အကျဲကဲကျိချံပှၤသၣ်လၢဘၣ်တၢ်တ့ထီၣ်ဖဲလဲၣ်, မ့ၢ်ဟးထီၣ်လၢယိၤကီၢ်ဃီ မ့ၢ်ဟဲဖဲလဲၣ်ပာ်လဲၣ်ဒ်တဲတသ့ဘၣ်. ဝံၤဘျီန့ၣ်ဒီး မၤနီၣ်မၤဃါဃာ်ဝဲဒၣ် တၢ်ချံတၢ်သၣ် တၢ်ဖိတၢ်လံၤ တၢ်အီၣ်တၢ်လီသ့ၣ်တဖၣ်အနီၣ်ဂံၢ်နီၣ်ဒွး လၢဖီၣ်ချုးဝဲဒၣ် လၢတၢ်တနံၤညါအံၤန့ၣ်လီၤ. ဝံၤဘျီန့ၣ်ဒီး လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ကကါအံၤ သံကွၢ်ဝဲဒၣ်တၢ်ခံဂၤန့ၣ်ဒီး အဝဲအၢၣ်လီၤဝဲဒၣ် တဲဝဲဒၣ်လၢ အသ့ၣ်လီၤအသးဒီးပှၤလၢကဟဲဟံးတၢ်န့ၣ် လၢမဲဆီးစဲဖးဒိၣ်တဖျၢၣ်အပူၤတဲဝဲဒၣ်, ဒီးစဲမဲာ်ညါဃီနီၤ, တၢ်တခါန့ၣ်ဒုးစဲဖးဒိၣ်လၢ မဲဆီးပူၤဒုးအိၣ်ဒၣ် လီၤဂာ်ဘၣ်ယၤသၢဖျၢၣ်လီၤ. အိၣ်ဝဲဒၣ် Robinson တဖျၢၣ်, အိၣ်ဝဲဒၣ် Lotus တဖျၢၣ်, အိၣ်ဝဲဒၣ် Metro တဖျၢၣ်, ယဆိကမိၣ်ကမ့ၢ် Robinson လီၤနီၤ, မၤသးတၢ်ပတုာ်ကါအလီၢ်လဲၢ်မး, အဃိသတးဒီးန့ၣ်ဒီး တဲဝဲဒၣ်သ့ၣ်လီၤသးဖဲန့ၣ်န့ၣ်, ဝံၤဘျီန့ၣ်ဒီး အသုဝဲကတိၤသကိးဝဲဒၣ်တၢ်လၢ application တခါ ပကိးဝဲဒၣ်လၢ Line, အဝဲဆဲးကျိးလိာ်သးဒီးပှၤလၢအကဟဲပှ့ၤတၢ်သ့ၣ်တဖၣ်န့ၣ်မး ဝံၤဘျီန့ၣ်ဒီး တဲဝဲဒၣ်လၢ และจะได้รับค่าจ้างเป็นจำนวน 10,000 บาท လၢအတၢ်ဟဲတီတဘျီညါန့ၣ်ဒီး ပှၤကဟ့ၣ်အသုဝဲန့ၣ် 10,000 တဲဝဲဒၣ်, ဝံၤဘျီန့ၣ်ဒီး လၢအကတၢၢ်န့ၣ် တဲဝဲဒၣ် คาดว่าอาวุธสงครามนี้ จะถูกนำไปส่งขายต่อที่ชายแดนฝั่งประเทศเพื่อนบ้าน တယာ်ဝဲဒၣ်လၢတဲဝဲဒၣ် တၢ်စုကဝဲၤသ့ၣ်တဖၣ်အံၤန့ၣ်ဒီး ကဘၣ်တၢ်ဟဲကၠီၤဆါဝဲဒၣ် လၢထံဆၢကီၢ်ဆၢတကပၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢ တၢ်ဂီၤန့ၣ်ဒိဃာ်ဝဲဒၣ်တဘျုးဘ့ၣ်ညါ ခဲကီးယကဒုးကွၢ်တမူတကိးသ့ၣ်တဖၣ်စ့ၢ်ကီး, ယဲဒၣ်ဒုးယကွၢ်နာ်က့ ယတယာ်တဘၣ်ဘၣ် မ့ၢ်ကျိချံ ပှၤကိးဝဲဒၣ်ကကလဲၣ် အမျိုးအစားမတၤဒ်လဲၣ်တဲတဘၣ်ဘၣ်, ဘၣ်ဆၣ်သနာ်က့ဒီးန့ၣ်ဒီး ပှၤတလၢ်လီၤဝဲဒၣ်တၢ်လၢတၢ်ပျီပူၤန့ၣ်ဒီး အိၣ်ညီတနီၤက့ၤနီၤ. OK ယၤဒီး အဝဲန့ၣ်မ့ၢ်ဝဲဒၣ်တၢ်ဖီၣ်ဝဲဒၣ်တၢ်စုကဝဲၤ, မ့ၢ်တဲလၢအနီၣ်ဂံၢ်အါဒီး အါက့ၤနၤနီၤ လၢ ညၣ်အူထၣ်ကဲထီၣ်ဝဲဒၣ်သးဖဲတၢ်တနံၤညါအံၤန့ၣ်လီၤ. ဒီး ဆိကမိၣ်သးန့ၣ်ဒုး ကဘၣ်တၢ်သူဝဲဒၣ်လၢန့ၣ်တကပၤလီၤ. ဒီးပထံၣ်ပှၤလၢအလဲၤ comment တၢ်န့ၣ်ဒုး အါဂၤဒီးဟဲထီၣ်အါမံၤက့လီၤ. ယတဖးပၠးညီတံၤသကိးသ့ၣ်တဖၣ်လၢၤဘၣ်. OK ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.